ပှၤထွံၣ်အ့ၣ်လိာ်သးလၢန့ၣ်, ထွံၣ်သီခါလဲၤဘှါ, တဒါတိၤဟဲ ပှၤကၠိအဒ့မုၣ်လၢကၠိဒီး ဟဲကၠီၣ်ဃံးဒီးလၢထွံၣ်တဒုဟီ, အိၣ်လၢတၢ်ကိးခံဒုဒံး, ယဖိသဒါက့ၤ တနံၤညါကၠီကၠီၣ်န့ၣ်ဒီး baby သၢဒုဒီး, baby ဆ့ၣ်နီၤယတၢ်လီၢ်ခံန့ၣ်, baby ဆ့ၣ်နီၤ baby တၢ်လီၢ်ခံန့ၣ်, မုၢ်ဂၤဖီလာ်မူက့ၤယီၤ, သး happy, မုၢ်ဂၤန့ၣ် ပှၤထီၣ် ဝ့ၢ် ထီၣ်မ့ၢ်ခံပူၤတချီလီၤသးန့ၣ်န့ၣ်, ဆ့ၣ်နီၤဖဲနီၤ, တဂၤလၢ baby လီၤနီၤ, အိၣ်ကနၤ, အမူ, ထးကွံလၢဒ်ပျံၤတၢ်ဒီး, အပျံၤတၢ်န့ၣ်, ဖါတံၢ်လီဝါဒံး, ဖါတံၢ်လီဝါဒံးအဖှဲးစံန့ၣ်, ကၠိစံၣ်လီၤန့ၣ် တဲက့ၤဃီဒံးဘၣ်န့ၣ်, တဲ, နကတဲမတၤဒ်ဂ့ၤလီၤ, အထၢၣ်လီၤမးလၢဟဲဝံလၢ computer အထၢၣ်န့ၣ် လီၤဝါဒံး, အထၢၣ်ကၠိဝံ, ကၠိထၢၣ်တပာ်လီၤ, မၤလံဝဲဒၣ်, မၤလံဝဲဒၣ်, အလီၤဝါဒံးခဲက့ၤလီၤဒံးန့ၣ်, တဲဒၣ်ဒီးမတၤလဲၣ်န့ၣ်, ကၠီဖါဘဲၣ်ဟဲက့ၤဒံး ကၠီဖါဘဲၣ် ယစ့ဖိ ယစ့ဖိ နကသူထီလီၤလံ မၤက့ၤတံၢ်လီၤလံ စ့ဖိသရၣ်မုၣ်, စ့ဖိသရၣ်မုၣ်ယါလီၤနီၤ, အမဲာ်ဆှးလံမ့ၢ်, အထံၣ်ဝဲအနီၢ်တဲတၢ်ဒီးသကိးလၢယိၤကျိာ် အဝဲတဲယိၤတဘၣ်, ယိၤကၠိဖိတဲယိၤတဘၣ် ယအိၣ်တဂၤဂၤယဒီး, Can you speak Thai? Huh? Can you speak Thai? အမဲာ်ဆှးလံ, နမ့ၢ်ကနဖိဒၣ်တဲယိၤဒံး, What happened? တဲ ယထီၣ်ယိၤကၠိတဲယိၤဘၣ် ယၤနီၤ တဲလီၤ. ဖိနမ့ၢ်ဒ်မ့ၢ်ဟဲတဲဒၣ်ဒီးတကိးဖိလၢယိၤကျိာ်ဒံး ပၢ်သးကနၣ်သးဘျီ. တဲဂၤ နသကိးလၢ တၢ်တကွၢ်ထံလံ, နတဲဒၣ်တကိးဖိလၢယိၤကျိာ်ဒံး, တၢ်ဝဲမ့ၢ်တဲယိၤကျိာ်လီၤ ဖိသဒါနးဒီး, နဒၣ်နီၤ, အလဲၤနံၣ်, ဒၣ်တၢ်ထီၣ်ယိၤကၠိတဲယိၤဘျ့ဆူဖဲဒီးအိၣ်ချ့ဒီးယုၢ် ဖိသဒါဂၤအံၤ, တဲယိၤဘၣ်နီတဘျီဘၣ်နီၤ, ကမၣ်လၢ အလဲၤနံၣ် တဲဝဲဘၣ် အလဲၤနံၣ်, မ့ၢ်နၤ မ့ၢ်နၤခီပညီလဲၣ်, ပှၤတဲဆါယဖိဒါ ပှၤကနၣ်တမုာ်လၢၤဘၣ်က့ၤ, ယဖိဒါတဲယိၤဘၣ်လၢ ကမၣ်ညါတနံၤခံနံၤနီၤ, next 2 years နီၤ, ဝဲတမူတကိးတဟါညါ မူခိၣ်စူၤဘၣ် ဝဲ ပကဲပလဲၤပိာ်ကၠိဖိလၢကၠိဝံၤဒီး တက့ၤလီၤလၢဟံၣ်လၢၤဘၣ် ပကလဲၤလီၤ direct လၢ မဲၢ်ရမၣ် မဲၢ်ကလီလၢတကိး စိစိအစဲးနီၤ, ဖါတံၢ်ခိရံယါအိၣ်ဃီယၤဖဲန့ၣ်မး, ပမ့ၢ်လဲၤအီၣ်တကိးတၢ်ဒီး အဃိသတးန့ၣ်, ဟဲလီၤလံ ဘၢဘၢလီၤ လၢဒံးဒဲးဖိကွဲးကၢ်ဖိတကိး ပှၤဘၣ်လီၤနီၤ, နမ်ကၠါဆံကူ ထမကစီယိ ထမကစီယိ ပှၤမူတကိးဒီး နဟါညါကဲဒၣ်ပအိၣ်လၢစဲးဘဲ ခဲပဟဲတုၤလၢခိရံယါခိၣ် ပဟဲတုၤဘၣ်, ခိရံယါမ့ၢ်ဘၣ်နီၤ, ခိရံယါလၢ ခိရံယါဖုပှၤတဂၤနီၤ, ခိရံယါဖုပှၤတဂၤ ကွဲမုာ်ပှၤမးနီၤ, အဝဲ ကၠီစိအစဲးနီၤ အဝဲနီၤ စဲးန့ၣ်အိၣ်ဝဲဒၣ်လၢ တိဖုနီၤ, တိဖုန့ၣ်တၢ်လီၢ်မံဒိၣ် တိဖုန့ၣ် လၢညါန့ၣ် လၢပနီၢ်ကီၢ်န့ၣ်ခီမး တၢ်လီၢ်မံဒိၣ်န့ၣ် အိၣ်လၢကစၢၢ်လူၢ်ခိၣ်တစဲး, တနီၣ်လၢၤဘၣ်နီၤ အိၣ်ဝဲလီၤတၢ်လီၢ်လၢမံဒိၣ်ထံလီၤ, ခဲအံၤန့ၣ် အဝဲမံဒိၣ်လၢကစၢၢ်အီလၣ်တစဲးဖိနီၤ, အဝဲသ့ၣ်ကဟုပှၤစဲးနီၤ တမူတကိးနီၤ ကပျးန့ၢ်သုနီၤ ကဲဝဲဒၣ် တဟါညါဒ်ဟဲဒီး နမ့ၢ်ဟဲအီၣ်ဒီးန့ၣ် ကအိၣ်ဒီးထံကမါယဲမးနီၤ, ထံကမါလၢန့ၣ်န့ၣ် နတခွဲအီၣ်ညါ, အိၣ်ဒီး ကွံသ့ၣ်မတၤသ့ၣ်နီၤ, နဖးတၢ်ကါလၢန့ၣ်နီၤ, နဖးတၢ်ကါလၢန့ၣ်န့ၣ်နီၤ, ဘျီဒ်ကဲဝဲဒၣ် ပှၤညါလၢအဲၣ်ဒိးဟဲကွံာ်ပှၤနီၤ, အိၣ်ဒီးဖိသၣ်အဂီၢ်န့ၣ် ice cream ဖိတၢ်ဖိအိၣ်နီၤ မူတကိးနီၤ ice cream, ice cream, အဝဲအိၣ်လၢ highway ကပၤလီၤနတဲနီၤ, အဝဲသ့ၣ်ခိၣ်ဖုပှၤ အဝဲကဲဝဲနတဲလဲၣ်, အဝဲ လူမျိုးမရွေး ဘာသာမရွေးလီၤနီၤ, လူမျိုးမရွေး ဘာသာမရွေး အားလုံး ကျွန်တော် ချစ်ခင်လေးစားတယ် สวัสดีครับ အိၣ်မုာ်ဆိးပၢၤ, ကဲဒီပုၢ်ဒီဝဲၢ်နီၤ မ့ၢ်အဲၣ်ဒိးလိာ်ဘၣ် အဝဲမဲၢ်တမၣ်မဲၢ်စီၤကျဲ တချုးပှၢ်လီၤမဲၢ်တမၣ် နမ့ၢ်အိၣ်လၢမဲၢ်စီၤန့ၣ်, မ့ၢ်အိၣ်လၢမဲၢ်စီၤတချုးပှၢ်လီၤမဲၢ်တမၣ်ဝ့ၢ်ဧါ မဲၢ်တမၣ်ဝ့ၢ်ခိၣ်ထီၣ် အိၣ်ဖဲလီၤ, မ့ၢ်အိၣ်လၢမဲၢ်တမၣ်ပှၤန့ၣ် ဟဲထီၣ်တလၢမဲၢ်တမၣ်စဲးဖိ တလၢလီၤမုၢ်ထါ စဲးဘျဲၣ် ပှၤလၢပှၤလီၤလံၤဖိလီၤန့ၣ်မ့ၢ်နီၤ, ပှၤလၢအအိၣ်ညီနုၢ်န့ၣ် အဘူးဒီးမုၣ်ကနီၤစဲးလၢညါကျါန့ၣ်မ့ၢ်နီၤ, အဝဲမ့ၢ်တဲလၢစဲးတၢ်အီၣ်စဲးသုတသ့ၣ်ညါဘၣ်မ့ၢ်, လၢညါန့ၣ်မုၣ်ကနီၤစဲးန့ၣ် အိၣ်ဖဲတၢ်ဖီခိၣ်တစဲးဖိလီၤမ့ၢ်, ခဲလီၤစဲးလီၤတအိၣ်လၢၤဘၣ်နီၤ, အိၣ်ဖဲတၢ်တကျၢၤဘၣ် ဖဲန့ၣ် ပနီၢ်တဒိၣ်အါဒံး, ဘၣ်လၢပစိၤခါအံၤတညီဘၣ်, ယတဲတၢ်ဟဲဘၣ်ကွၢ်စိၤအံၤမးဘျီဘျီ ပှၤဃုက့ၤမးဘၣ်ဘၣ်, အကဲဝဲလၢညါ ပမ့ၢ်ဟဲဒိးထီၣ်ကါဖဲဘျီ ပလဲၤထီၣ်တုၤတၢ်လူၢ်ခိၣ်ဖဲန့ၣ် ကျဲဖိနုာ်လီၤဖဲန့ၣ်တဘိနီၤ, လဲၤသးဝံၣ်တၢ်မုၢ်တံၢ်, တကိးနီၤဝဲနီၤ, အံၤဖါတံၢ်, အဝဲဆိဆိဆဲးတနံၤညါမူကစူၤတစဲးနီၤ, ပှၤဟဲဆ့ၣ်နီၤအီၣ်ဒီးအံၤ, တၢ်ဒိလီၤ, ကဲကဲယဖိသ့ၣ်ယလံၤသ့ၣ်, သ့ၣ်ခိၣ်ဖုပှၤနီၤတကိးနီၤ, ဝဲ လါနံၤဒီဘ့ၣ်ဝဲမၤယၤ, မၤဆိညၣ်ကိၣ်န့ၣ်ကဲလံ, ဖိခွါလံ, နဒါ, ညၣ်ကိၣ်ညၣ်ကိၣ်, ညၣ်ကိၣ်ကးနီၤ, အီၣ်ဖိတခါ, အံၤဝဲနီၤ ညၣ်ကိၣ်ဒီး ယမၤလၢတဆီတဆံကၠီ, လၢခါဒီး ယလူဖံအဝဲမၤဒၣ်လၢ, လၢ, အံၤလံ ညၣ်ကိၣ်, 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 ပအီၣ်ဒီးပအံၤနၤဝဲနီၤ, ပာ်လၢတၢ်ဒိးလၢ, ပအံၤကပူၤ, အိၣ်လၢယိၤကီၢ်ဒီးအီၣ်ပအံၤနီၤ, အဝဲ, ကဲဝဲဒၣ်, ဆိဆိ, နပှၤမၤတၢ်ဖိပှၤဂၤလဲၣ်, မၤတၢ်ဖိ, ခဲလၢာ်, မုၣ်ကနီၤယဲၢ်ဂၤ, မုၣ်ကနီၤယဲၢ်ဂၤနီၤ, ယမါသ့ၣ်ပာ်ယမုၣ်ကနီၤယဲၢ်ဂၤ ကျါန့ၣ်, နမါသ့ၣ်ပာ်နီၤ, မုၣ်ကနီၤယဲၢ်ဂၤကျါန့ၣ် အဝဲပာ်, ယဒ့မုၣ်, နဒ့မုၣ်နီၤ, အဝၤအိၣ်နီတီၤဒံးဘၣ်, တအိၣ်နီတီၤဒံးဘၣ်နီၤ, မုၣ်ကနီၤဆဲးဆဲးဖိလီၤနီၤ, အဝဲ, ဒီပုၢ်ဝဲၢ်ပသးမ့ၢ်ဃူနီၤ, ပှၤကညီဖိအစဲးလီၤနီၤ, မုၣ်ကနီၤဒိတၢ်ဂ့ၤတမီၤအံၤမးသ့ အီၣ်တၢ်မ့ၢ်တဝံၤလၢ လၢအစဲးမ့ၢ်တဝံၤလီၤ, ဒ့မုၣ်လီၤ, ဒ့မုၣ်လီၤ, ဒ့မုၣ်အါရၤနီၤ ပှၤနီၤ, လၢတဂၤနီၤ, တၢ်ဂၤန့ၣ်, မဲၢ်ခူ, မဲၢ်ခူ, ဘၢၣ်ထီၣ်ဃီလဲၤထီၣ်ဆူမူနီၤ, ဘၢၣ်ထီၣ်ဃီနီၤ, လၢနဂၤဒံး, အိၣ်တကံလၢ်, မုၣ်ကနီၤလဲၤလဲၤ, မုၣ်ကနီၤအါမးစဲးဘျဲၣ်, အဃိသတးန့ၣ် ဖါတံၢ်ခိၣ်တယါဟဲအီၣ်ဒၣ်ဝံၤနီၤ, နမ့ၢ်ဟဲလၢခံ နဟဲတဂၤန့ၣ်ဘၣ် နမ့ၢ်ကွဲးလီၤဝဲဒံးမိၢ်ယဲၤ, ဒီးလီၤဝဲဒံးမိၢ်ဘၣ်လၢ မ့ၢ်တၢ်ဂၤအံၤအဒ့အီၤလံမးပှၤ အဒ့အီၤမး, ဒီးတဘျုးတမီၢ်လၢကိာ်ပူၤပအီၣ်ပအီၣ်လံ, ကဲပကအီၣ်ဝဲဒၣ်ညၣ်ကိၣ်နီၤ, ဒီးပမၤလီၤဆီဒံၣ်ဆ့ကၠီၣ်တခါဒံးမးနီၤ, ညၣ်ကိၣ်ကလၢာ်လၢ် လၢန့ၣ်မး အိၣ်လၢနဘိန့ၣ်မး, ပှၤလီၤဝဲဒံးတဂၤအံၤ ဝဲ ပှၤကၠိဖိပဲာ်နၤဝဲနီၤ, ကနၤကနၤ မူတကိးနီၤ ဝဲသးပ့ၤနီၣ်, အပ့ၤဖါတံၢ်စိစိတဂၤနီၤ, ဟဲခံဘၣ် အဝဲဖုစိစိ, ဖုစိစိနီၤ, တၢ်ဘျုးဘၣ်, တခါဆီဒံၣ်ဆ့ကၠီၣ်တကိးနီၤ, ညၣ်ကိၣ်ကးန့ၣ်ဝဲဝံၤတံၢ်နီၤ ဝဲတကိးကွၢ်, ညၣ်ကိၣ်ကး လၢန့ၣ်ဘိန့ၣ်ညၣ်မတၤလီၤ, ပှၤမံအဘၢနီၤ, တၢ်အံၤလီၤနီၤ, တၢ်ပှ့ၤကၠီၣ်အိၣ်ယဲ, အဖဲနီၤ, ထီၣ်ပှ့ၤကၠီၣ်, ဘျီဒီးခီမူၤယၣ်, ခီမူၤယၣ်ဝံၤဒီး, ထီၣ်ပှ့ၤကၠီၣ် ခီပှ့ၤယၣ် ဖံကဲ ဖံကဲ, လၢ, ဖံကဲထီၣ်, တၢ်ယကသူ မ့ၢ်ယဖီကသူန့ၣ်တအိၣ်ဘၣ်နီၤ, စ့ၢ်ကဒီးန့ၣ်, စ့ၢ်ကဒီးတအိၣ်ဘၣ်နီၤ, အဝဲလၢ, အဝဲလၢညၣ်ပျၢ်နံၤကၢ်ဒီဘ့ၣ်အိၣ်, ညၣ်ပျၢ်နံၤကၢ်အံၤမး, ပှၤမၢဝဲကၠီၣ်ညါ, ပျၢ်နံၤလၢအဒိတၢ်ဂ့ၤတဂၤ, ပှၤမၤလၢအဂ့ၤတဂၤ တၢ်ဂၤအံၤ, အမ့ၢ်, မၤလၢကၠီၣ်ညါပျၢ်နံၤလၢအဒိတၢ်ဂ့ၤဝဲကဲဒ်အံၤ, ပှၤ ထိၣ်ဒ့ၣ်တၢ်ယဲၢ်န့ၣ် ထိၣ်ဒ့ၣ်ညၣ်အိၣ် ကျီညၣ်အိၣ် ဆီညၣ်အိၣ်, ဆိဖဲလီၤ, အဝဲ ကွၢ်လီၤလၢ menu သ့ၣ်ညါလီၤ တမူတကိး ယပှ့ၤပဘၣ်လီၤနီၤ တမူတကိးနီၤ, အပှ့ၤဒီးအကစၢ်ကၢလီၤမးဒီး, အဝဲ, ညၣ်ကိၣ်ကးတဘိန့ၣ် 60 လီၤန့ၣ်, ညၣ်ကိၣ်ကးတဘိမး 60 လီၤမး, အဝဲလၢ, မတၤလီၤ, တၢ်ဖီ, တၢ်ဖီ, တၢ်ဖီဃၢၣ်, တၢ်ဖီဃၢၣ်, မူဒဲးဒ့အီၤ နံၤအီၤဒဲးဒ့အီၤ စိပတာ တၢ်ယဲၢ်မ့ၢ်မ့ၢ် စိပတာမ့ၢ် ကိးကံတၢ်တိၢ် တခီတၢ်တိၢ် ဒ့တၢ်တိၢ် ပထီတၢ်တိၢ် လါအိၣ်ဒီးယိၤနီၤ စိပတာထဲနီၤ လါအိၣ် လါအိၣ် တၢ်မထဲပူပလါ တၢ်မတဲ လါအိၣ်ဒီး အဝဲထဲန့ၣ် အလီၤဆီလိာ်သး လဲၣ် ယကစံးဘျုးနီၤ တၢ်လၢလါအိၣ်န့ၣ် အဝဲညၣ်အုၣ်မး တအီၣ်ဆွဲဘၣ် အကဲဒၣ် အကဲဝဲဒၣ်ပဆၢဒီးညၣ်အုၣ်ဆံးအီၣ်ဆွဲန့ၣ် ကိးဝဲဒၣ်လၢ လါအိၣ် မ့မ့ၢ်လၢအဝဲဒၣ်ပူပလါအီၤဒ်န့ၣ် လီၤဆီ ပူပလါလါအိၣ်န့ၣ် တအီၣ်ဆွဲဘၣ် မ့မ့ၢ်လၢယိၤအီၤဒ်ပၢလီၤဆွဲ မ့မ့ၢ်လၢတၢ်မထဲန့ၣ် တၢ်မထဲန့ၣ်မး ညၣ်အုၣ်န့ၣ်မး ဆွဲဘၣ်တၢ်မထဲန့ၣ်မး နၢ်ပျၢ်ထံ တၢ်လၢတၢ်မထဲန့ၣ် အဆံၣ်ဆၢ အဘၣ်ဆံၣ်ဘၣ်ထီၣ်ဘး ဆၢဘၣ်ထီၣ်ဘး ဆံၣ်ဆၢဟဲဟီ တၢ်မထဲ မ့ၢ်လၢပူပလါန့ၣ် မၤတၢ်ဆၢကဲမၤတၢ်ဆၢ လၢလါဝီန့ၣ် လါဝီန့ၣ် အတအီၣ်ဆွဲဘၣ် အလၢယသးဒ်သိးပူပလါလီၤ တၢ်မၤဆွဲတပၢ်ဘၣ် တၢ်လၢညါခါပဒိၣ်အသီရၢ လါဝီမုၣ်နီၤ လါဝီမုၣ်နီၤ မၤသး မ့ၢ်တၢ်န့ၣ်ကဲ နမၤစၢ် ယမၤတခွးယဲ စိပတာလါ စိပတာလါ လါအိၣ် လါအိၣ်မ့ၢ်ဒ်မ့ၢ်အီၤလၢ ကဘၣ်တဲဝဲဒၣ်တကျိတကျါန့ၣ်နီၤ ပတကျိတကျါန့ၣ် နတဲလါအိၣ်ဘၣ်ယၤ လါအိၣ်ဒ်တဲ လၢကမီဒံယါလီၤတဲလီၤဒ် ယကနၣ် တတြီ တကတြဲ တကတြဲ တပြး အဝဲန့ၣ်ကဲဝဲဒၣ် နတဲ စိပတာ လါအိၣ်နီၤ လါအိၣ်နီၤ အဝဲန့ၣ်အယၤသးန့ၣ် ကမၤသးလၢ အဝဲတဒီးတပာ်ဘၣ် တဒီးတပာ်ဘၣ် မံၤဘဲတပာ်ဘၣ် မံၤဘဲတပာ်ဘၣ် ဒီးဆွဲတပာ်ဘၣ် ပာ်ညၣ်အုၣ်ဒီးတဖံသၣ် ပာ်လၢတဖံကံၣ်သၣ်နီၤ တစ့လၢ တဖံသၣ်မး ယပာ်လၢတဖံသၣ်ဒီး နမူ မၤဒီး နဟံးနီၤတဲဒီး နမူမး အလၢဟံးဖံ အဖံယဲကတုၤဒၣ် တဘိန့ၣ်မ့ၢ်မတၤတဂၤလီၤ ဒုးအီၣ်ဆိပှၤသုပအံၤတဘိနီၤ ပှၤဟဲဖးန့ၢ်နီၤ အံၤလၢ ဖံအိၣ်လၢတဘိ spicy တဒါ spicy ယၤန အဝဲ ကတဲတၢ်သီ ဝဲဒၣ် တမူတကိးစဲးလီၤ တမူတကိး ရံလီၤဝဲလီၤ ပာ်လီၤဝဲ လၢတၢ်အဲၣ်ဒိး တၢ်အိၣ်နီၢ်နီၢ် လၢသူၣ်ထီၣ်ယကျဲ ယကမ့ၢ်ဖိလၢအလုၢ်ပှ့ၤဒိၣ် ယစံးဘျုးနၤ လၢယသး ပၢ်ပၢ် မ်နကဆိၣ်ဂ့ၤနၤ တၢ်လၢယကဆိၣ်ဂ့ၤနၤ တၢ်လၢယကဘၣ်ဘျုးက့ၤနၤ မ့ၢ်ယတၢ်ဂံၢ်စၢ်လၢအိၣ်ယသးဘျုးဒိၣ်မး တၢ်အိၣ်ဒီးယၤတဒိးမံအိၣ် အိၣ်တၢ်လၢတၢ်ဆၢဂ့ၤ ပၢ်ပၢ်ဧၢ မ်ယွၤကဆိၣ်ဂ့ၤနၤထီဘိ ယဲ စံးလဲလဲလဲ တၢ်လၢ တၢ်န့ၣ် ကၠီ တၢ်န့ၣ် ကၠီယိၤ ကၠီယိၤ ကၠီယိၤလၢ ကၠီယိၤလၢန့ၣ် ပှၤဒဲကဝီၤဘံၣ်ဘၢခိၣ်နီၤ မုၢ်နၤယိၤလံ ပၢ်ပၢ်မံတၢ်န့ၣ် ပှဲၤဒီးတၢ်မၤကိၢ်ဘၣ် မ်အက့ၢ်လၢယဂီၢ် အဝဲတကိးကဒဲဒဲလီၤ တမူတကိးလီၤ တၢ်ဝံၤ တၢ်ဝံၤလီၤ အဝဲန့ၣ် ကၠီယိၤကဟဲဆ့ၣ်နီၤအံၤလီၤ လီၤဝါဒံးဒီးအဝဲဘၣ်ကဲလၢတခွဲအညါမး လီၤဝါဒံး လဲၤတုၤဖဲန့ၣ်ကဘၣ်တခွဲအညါဖဲန့ၣ်လီၤမး တၢ်ယဲၢ် တၢ်ယဲၢ်တမူကီး တၢ်ယဲၢ် လူဖံဟဲတုၤလံ တၢ်ညါ လူဖံနီၤ နီၢ်တၢ်ယဲၢ်န့ၣ်နီၤ ပှၤတဂၤအီၣ်တဘျုးမး ကိာ်ပူၤမ့ၢ်ဟဲလီၤ မၤသးစ့တပ့ၤဒိၣ် တခါအံၤအကဲဝဲ ဆီဒၢနီၤ ဆီဒၢအတသူထံနီၤ ဆီဒၢ တၢ်ယဲၢ်ကနီၤ ဖါတံၢ်ခိရံယါတဲဝဲဒၣ် သးအိၣ်လၢခိရံယါကီၢ်န့ၣ် တၢ်ယဲၢ်တအိၣ်ဘၣ်, တၢ်သွံန့ၣ် ခိရံယါတဆါတၢ်သွံဘၣ်နီၤ, ယုၢ်ကိးဒ်အီၣ်တၢ်တုၤလီၤ. တနၤလၢမုၢ်ကီၢ်ကတဘျုးတဘျုး အဝဲဒၣ် တၢ်ယံာ် ဆ့ၣ်နီၤကနၣ်ဝဲဒီး ဖါတံၢ်ဆၢလံၤတၢ်သးဝံၣ်မး အဝဲပအံၤ ပှၤကညီဖိအါလီၤလံ အဝဲခါရဘါဖဲဒီး အိၣ်ဒီးညါဖီလာ်ယၤနၤလီၤ ပှၤနီၤ ပှၤနီၤ ပှၤတဲဘၣ်ယၤလၢညါ လၢန့ၣ်ယဲယကူထီၣ်မုၢ်လဲၤလၢ ဝဲဝဲဒ်လဲၤတခွဲညါလၢန့ၣ်မး မ့ၢ်လၢတၢ်ခံနၤမး ဒီးဘၣ်မ့ၢ်ဘၣ် ဟုသးမ့ၢ်အိၣ်ဒံးတစဲး မၤဒ်လဲၣ်အီၤဘၣ်ကိးဂၤ ဘၣ်ဖီကိးအီၤဘၣ်လဲၣ်န့ၣ် အီၤဘၣ်ဘျဲးအီၤကိးဂၤ တၢ်နး ခဲအံၤလၢယိၤစ့မ့ၢ်နီၣ်ကတိၤကတီၢ်ဂီၤလၢခံကတၢၢ်မးနီၤ အမ့မ့ၢ်န့ၣ်ဒီး အဝဲတကတိၤတကလီၤဖးလီၤလီၤဒီး အဝဲကနၤ ပကဒိကီး UN တၢ်ဂီၤလၢခံကတၢၢ်မးနီၤ ယကပျးနၤ ယဖိညၣ်အီၣ်လီၤလၢ ice cream ဟီၣ်ဝဲမး လၢပကစၢ်လၢအီၣ်ဒီးပထံၣ်လၢအိၣ်တုၤလၢကါပူၤမး အတအီၣ်ဘၣ်နုာ်ဘၣ် မ့ၢ်အိၣ်တုၤလၢဟံၣ် ကဲနီၤ ကဲသ့ၣ်ခိၣ် ဟါလၢဂ့ၤလီၤနီၤ အဝဲနီၤ တဘျီညါအံၤ တၢ်ဘျုးလၢခံပသ့ၣ်ညါနစဲးဒံးမးနီၤ အဝဲ location အိၣ်တီတီ မ့ၢ်ကလီ ကျဲဟဲက့ၤလီၤ ဖဲ ပျ့ဘၣ်က့ၤထီၣ်မဲဆီးမးနီၤ ပျ့ဘၣ်က့ၤလီၤလၢ က့ၤလီၤလၢဘဲကျိး တချုးတုၤ စဲဘိးတဖဲအံၤနီၤ အဝဲနမ့ၢ်က့ၤထီၣ်ဖဲနလီၤဖဲန့ၣ် အိၣ်ဒီးသိစဲးနီၤ ဘၣ်လီၤနီၤ အဝဲ သ့ၣ်ခိၣ်စိစိစဲးနီၤ မုၢ်ကီၢ်နီၤ ဘၣ်နီၤ နီၢ်မုၢ်သူ ပဟးကွဲဒီးနဖိန့ၣ် ဟဲက့ၤတုၤလံ